အဂ့ၤကိးဂၤဒဲးန့ၣ်တက့ၢ်. တၢ်ဘျုး မ်ခရံာ်အိၣ်ဖျဲၣ်ကဟဲစိာ်န့ၢ်ပှၤကိးဂၤဒဲး တၢ်ဃူတၢ်မုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. အဆိစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢ ပဒိးန့ၢ်ဘၣ်ကဒီးမုၢ်သၢနံၤအတၢ်ဘါ ဒီးပဟဲဘူၣ်ထီၣ်ဘါထီၣ်ဘၣ်ကစၢ်ယွၤ လၢတၢ်သဘျ့ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲးအဃိန့ၣ်လီၤ. နကစၢ်ဒၣ်ယဲ တုၤမ့ၢ်ခရံာ်အိၣ်ဖျဲၣ်အဆၢကတီၢ်ဘၣ်န့ၣ် ယသူၣ်ပိာ်သးဝး ယသူၣ်ဖှံသးညီ ယသူၣ်ခုသးခုထီဘိန့ၣ်လီၤ. အဃၣ်န့ၣ် အခဲအံၤ တုၤဒၣ်လဲာ်အခဲအံၤတသံဒံးဘၣ်. ဘၣ်မနုၤလဲၣ်န့ၣ် ပအိၣ်လၢပသဝီန့ၣ် ပသဝီမ့ၢ်ဒၣ်ခိသဝီအဃိသတးန့ၣ် တုၤမ့ၢ်ခရံာ်အိၣ်ဖျဲၣ်ကဘၣ်လီၤန့ၣ် ပဝဲဒူသဝီဖိသဝီဖိသ့ၣ်တဖၣ် ပမၤကဆှဲကဆှီပဟံၣ်, ကပီၤလူသ့ၣ်တဖၣ်မ့ၢ်အိၣ်ပခွဲးအီၤ, ဟံၣ်ကပိာ်ကပၤပခွဲးအီၤ, ပခွဲးအီၤပဟံၣ်ကရဲၣ် ပခွဲးပျီတဂၤ လၢလါ November အဆၢကတီၢ်, ဝံၤဒီးလၢသဝီကျဲန့ၣ်အိၣ်တဘိလီၤ. သဝီကျဲန့ၣ်အံၤ ပှၤသးစၢ်သ့ၣ်တဖၣ်ခွဲးပျီတဂၤ, တၢ်ဘါယွၤကၠိ ပှၤမၤကဆှဲကဆှီအကပိာ်ကပၤ ပျီဘျီဒုး ပှၤလၢတသ့ၣ်ညါဒံးကစၢ်ယွၤဒီး ပယီၤသ့ၣ်တဖၣ်ထံၣ်ဒီးသ့ၣ်ညါလီၤ. ခရံာ်အိၣ်ဖျဲၣ်ကဟဲတုၤလီၤ. ပဝဲပှၤခရံာ်ဖိသ့ၣ်တဖၣ်န့ၣ် အိၣ်ကတဲာ်ကတီၤအသးလၢကတူၢ်လိာ်ကစၢ်ခရံာ်လီၤ. အဝဲသ့ၣ်တဲ Christmas ယါအိၣ်လၢဖဲအိၣ်နီၤ, Christmas ယါအိၣ်လၢဖဲအိၣ်နီၤ, အဝဲသ့ၣ်တဲထီဘိဘၣ်နီၤ. တုၤဒၣ်လဲာ် မဟါ လၢမဟါတနွံဘၣ်နီၤ သရၣ်မုၣ်ဟဲဆၢ ဆဲးယၤဖိ, သရၣ်မုၣ်ဒီးမုၢ်သၢနံၤနကဘၣ်ဟ့ၣ်တၢ်ကစီၣ်န့ၣ် ဖဲန့ၣ်အခါန့ၣ် ဘၣ်လၢယလၢအိၣ်သကိး, ယသကိးတဂၤ အဝဲသ့ၣ်အိၣ်ဖဲစီၤသီကၠိကရၢၢ်ညါပူၤ, အဝဲသ့ၣ်တဖၣ်စ့ၡၣ်မ့ၢ်နီၤ, ယလၢအိၣ်သကိး ဒီးယသူၣ်ခုသးခုလီၤ. ယလၢမၤတၢ်မနုၤလဲၣ်န့ၣ်, ဖဲန့ၣ်ပသးလၢမၤတၢ်သးခုကစီၣ်ဖဲ စီၤသီကၠိကရၢၢ်ညါပူၤ ဖဲစ့ၡၣ်, ဝံၤဒီး မြို့ကြီးကၠိန့ၣ် ခဲမုၢ်ဆ့ၣ်စိၤမ့ၢ်နီၤ ဖဲန့ၣ်အခါန့ၣ် ပကဘၣ်မၤ Christmas ဒီးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအီၤန့ၣ် ယကဘၣ်ကဲခိၣ်ကဲနၢ်, သရၣ်မုၣ်ဟဲဆၢတဲယၤဝံၤဒီး ယဟဲက့ၤကွဲးတၢ်စံၣ်တဲၤတဲလီၤ, ယကွဲးတၢ်စံၣ်တဲၤတဲလီၤန့ၣ် ယသးအတၢ်ဆိကမိၣ်ဒီးယခိၣ်နူာ်န့ၣ် အိၣ်ဝဲလၢမ့ၢ်ကဲစ့ၡၣ်အပူၤ, အိၣ်ဒၣ်လၢ မြို့ကြီးကၠိ Christmas အဂီၢ်လီၤ. တၢ်စံၣ်တဲၤတဲလီၤန့ၣ် တအိၣ်လၢဖဲအံၤဘၣ်. ယကွဲးကတဲာ် ယကွဲးကတဲာ်နၤအံၤ တၢ်စံၣ်တဲၤတဲလီၤတယုၢ်န့ၣ် ဒ်လဲၣ်တသ့ၣ်ညါဘၣ်နီၤ. ဘၣ်ဆၣ်ဟါခီဒီးပသရၣ်ဒိၣ်စၢဖှိၣ် တဟါညါအံၤဒီး ပခိၣ်ပနၢ်ဟဲအဃိဘၣ်နီၤ အဝဲသ့ၣ်ကဟံးန့ၢ်တၢ်ရဲၣ်တၢ်ကျဲၤ အါ တၢ်ဘျုးတၢ်ဖှိၣ်, ဘၣ်မနုၤလဲၣ် တၢ်စံၣ်တဲၤတဲလီၤတယုၢ် ယကွဲးဒၣ်ကွဲးန့ၣ် ယတၢ်ဆိကမိၣ်တအိၣ်နီတမံၤဘၣ်နီၤ ယကွဲးဝံၤလီၤမး. ယသးခုစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်မး လၢပလဲၤမၤဘၣ် Christmas ဖဲမြို့ကြီးကၠိ, ကၠိဖိအိၣ်အိၣ်ဂၤ 600, ကၠိသရၣ်မုၣ်အိၣ်ဝဲဒၣ်အဂၤ 30, ဒီးကၠိဖိမိၢ်ပၢ်သ့ၣ်တဖၣ်ဟဲဒီး ပမၤ Christmas စးထီၣ်လၢဂီၤခီ 9 နၣ်ရံၣ်, 2 နၣ်ရံၣ် ဟါခီ 2 နၣ်ရံၣ်မးဝံၤ ဘၣ်မနုၤလဲၣ်န့ၣ် သရၣ်မုၣ်ကၠိဖိသ့ၣ်တဖၣ် သူၣ်ဖှံသးညီ သူၣ်ခုသးခုဘၣ်နီၤ, သရၣ်မုၣ်ဆၢလၢအဲၣ်ဒိးသးဝံၣ်တၢ်, သရၣ်ဆၢလၢအဲၣ်ဒိးသးဝံၣ်တၢ်, ကၠိဖိသ့ၣ်တဖၣ်အဲၣ်ဒိးသးဝံၣ်တၢ်ဘၣ်နီၤ, ခီဖျိလၢအဝဲသ့ၣ်ထံၣ်ဘၣ်ဝဲဒၣ်ခရံာ်အိၣ်ဖျဲၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်အဃိ, သူၣ်ဖှံသးညီ သူၣ်ခုသးခု, ဒီးယနာ်လၢအဝဲသ့ၣ်တဖၣ်စ့ၢ်ကီး ကဃုထံၣ်သ့ၣ်ညါက့ၤ ကစၢ်လၢအုၣ်က့ၤခီၣ်က့ၤတဂၤန့ၣ်လီၤ. ဒ်န့ၣ်အသိးဖဲစ့ၡၣ်မ့ၢ်နီၤ, ယလၢ ပဟးသးဝံၣ်တၢ်, ပဟးသးဝံၣ်တၢ်ဖဲစ့ၡၣ်န့ၣ်, ဖဲန့ၣ် ဆီမုၣ်အိၣ်တဂၤ, ဆီမုၣ်န့ၣ် အဝဲ သးဟးသံကွၢ်ဒီး အဝဲသ့ၣ်ဟဲတုၤဖဲအံၤတနံၣ်ဘျဲၣ်အံၤ, သးသံကွၢ်တၢ်ဘါကၠိအိၣ်ဖဲလဲၣ်န့ၣ် ပှၤတတဲပျးသးနီတဂၤဧိၤ, ကယဲၢ်မးဒ်ဒီးသးသံကွၢ်အီၤ တၢ်ဘါကၠိအိၣ်ဖဲလဲၣ်န့ၣ် တတဲပျးသးနီတဂၤဧိၤ. ဖဲမြို့ကြီးကၠိ Christmas မ့ၢ်နီၤ အဝဲအဖိဟဲထီၣ်ကၠိဒီး ပခွဲးထီၣ် ပဝဲပှၤခရံာ်ဖိဆၢ ပကမၤတၢ်အီၣ်တၢ်အီအဂီၢ် ပခွဲးထီၣ်တိၢ်ဘျီဒုး ယသ့ၣ်ညါလၢ အဝဲန့ၣ်ပှၤခရံာ်ဖိ, ဘၣ်ဆၣ်အဝဲဆီ အဝဲသးအိၣ်ဖဲစကါကၠီစ့ၡၣ်အလီၢ်ဘၣ်နီၤ. ဘျီဒုးယလဲၤကွဲဘျီဒုး မဟါတနွံအဝဲ ဟဲဘါယွၤ, ဟဲဘါယွၤဒီးတဲဒၣ်သးသ့ၣ်ညါသရၣ်မုၣ်ပစီၤဝါ, ဒီးသးသ့ၣ်ညါသရၣ်ဒိၣ်ထံမူဘၣ်နီၤ, သရၣ်ဒိၣ်ထံမူန့ၣ်ဒီး အဝဲဘျဲသးလၢထံဘၣ်နီၤ, သးအိၣ်တ့ၢ် သးအိၣ်ဖဲန့ၣ်, သးအိၣ်ဖဲလဲၣ်ဒိၣ်မူဒီး အဝဲကိးအယံာ်အိၣ်စ့ၢ်န့ၣ် ယတသ့ၣ်ညါဘၣ်နီၤ. အဝဲသးအိၣ်ဖဲန့ၣ်ဒီး အခဲအံၤသးဟဲဃ့ၢ်ဒီးသးဟဲတုၤဘၣ်ဖဲအံၤဒီး ယတဲမဟါတနွံ မဟါတၢ်ပာ်စုန့ၣ် သရၣ်ဒိၣ်ဟဲ နမ့ၢ်ဟဲစိာ်အံၤ နကထံၣ်ဘၣ်ဘၣ်နီၤ. ယဲလၢယတသ့ၣ်ညါလၢအဝဲဘျဲထံဖဲန့ၣ်အိၣ်လၢခံမး အဝဲတဲပျးယၤ, ယထံၣ်ဘၣ်လၢ ပဟးသးဝံၣ်တၢ်ဘၣ်နီၤ, ပဟးသးဝံၣ်တၢ်န့ၣ် ယဆိကမိၣ်သး ပသးလဲၤသးဝံၣ်တၢ် ဆီအဟံၣ်အိၣ်ခံဖျၢၣ်ဖဲန့ၣ် ပှၤခရံာ်ဖိ ပသးလဲၤသးဝံၣ်တၢ်ဖဲ စီၤသီကၠိကရၢၢ်ညါပူၤန့ၣ် ခံဖျၢၣ်သၢဖျၢၣ်လီၤဘၣ်. တုၤမ့ၢ်ပလဲၤသးဝံၣ်တၢ်ဘျီဒုး ပှၤကွဲဘၣ် ဟဲသးဝံၣ်လၢသးဟံၣ်ဒံး, ဟဲသးဝံၣ်သးဟံၣ်ဒံး, ပဃၣ်တရံးပသးဆူအံၤဆူန့ၣ် ဆူအံၤဆူန့ၣ်န့ၣ် ဟံၣ်အိၣ်ဖျဲၣ်အိၣ် 60, ဟံၣ်အဖျၢၣ် 60 ပဟးသၣ်ဝံၤတၢ်ဘျီဒုး ဖိသၣ်လဲၤသၣ်ဝံၤတၢ်တကဲလၢၤ, ယဲလၢယဟးတကဲလၢၤဘၣ်. အဝဲသ့ၣ်အီၤန့ၣ် သူၣ်ဖှံသးညီ သူၣ်ခုသးခု, ဖိသၣ်သးစၢ်သးပှၢ်ဟးပိာ်ပခံဒီတဂီၤလီၤ. အတနီၤနီၤကး တနီၤနီၤတဲဒ်လဲၣ်, ဆရာမရေတဲ့, ကျွန်တော်တို့ ဝမ်းလည်းဝမ်းသာတယ်တဲ့, ဝမ်းလည်းဝမ်းနည်းတယ်တဲ့, ကျွန်တော်တို့ ရွာကိုလွမ်းလို့ပေါ့နော်. တၢ်သးခုလၢပဟဲသၣ်ဝံၤန့ၢ်တၢ်ဘၣ်နီၤ. ပဟဲလၢပသၣ်တကဲလီၤဒီးဘၣ်အံၤ ပကဆိကတီၢ်ဒီးပကဟဲက့ၤ. ဆရာမတဲ့, ဆရာမတို့ လာနောက်ကျတယ်တဲ့. တၢ်န့ၣ် ပလဲၤစးသၣ်ဝံၤလၢ 4 နၣ်ရံၣ်, 4 နၣ်ရံၣ်နီၤ. ဘျီဒုး ပလဲၤသၣ်ဝံၤတၢ်တဝၢ်ပူၤ အိမ်တွေ မပြည့်သေးဘူးတဲ့, အိမ်တွေ ကျန်ခဲ့သေးတယ်တဲ့. နောက်မှ လာဆုံမယ်လို့ တဲအီၤ. ဘျီဒုး ဘၣ်တနံၤန့ၣ် ယတခွါမုၣ်အိၣ်လၢပသဝီအဝဲဆဲးယၤဖိ, နမၤတၢ်မနုၤလဲၣ်တဲ့. ယတဲယဟးသၣ်ဝံၤတၢ်လၢစီၤသီကၠိကရၢၢ်ညါပူၤ. နသူၣ်ပာ်သးပှၢ်အံၤ နဟးသၣ်ဝံၤတၢ်ဒိလီၤ တဲယၤဘၣ်နီၤ. ယဟးသၣ်ဝံၤတၢ်န့ၣ်လီၤ ပှၤတဆၢပိာ်ယခံဒီး အသူၣ်အသးပှၢ်အသးစၢ်အဖိသၣ်အီၤန့ၣ် ပိာ်ယခံဒီတဂီၤလီၤလို့ အဝဲစိတ်ဝင်စား, အဝဲစိတ်ဝင်စားဘျီ တၢ်အဲၣ်ဒိးဟဲကွၢ်ဘၣ်နီၤ. တၢ်အဲၣ်ဒိးဟဲကွၢ်ဘျီဒုး အဝဲကွဲအသကိး, အသကိးလွံၢ်ဂၤမဟါကဲဟဲဒီး ပလဲၤတဲဘၣ်တၢ်သးခုကစီၣ်ဖဲ စီၤသီကၠိကရၢၢ်ညါပူၤဘၣ်နီၤ. ဝံၤဘၣ်နီၤ ပလဲၤမၤန့ၣ် ပလဲၤတဲတၢ်သးခုကစီၣ်ဒီး အဝဲသ့ၣ်ကနၣ်ဝဲကၠၢ်ကၠၢ်နးနးလီၤ, စိတ်ဝင်စားဝဲဒၣ် တူၢ်လိာ်ပှၤကၠၢ်ကၠၢ်နးနးလီၤ. ဘၣ်ဆၣ်သနာ်က့ ပလဲၤဖှံလီၤတၢ်ချံဝံၤလံဘၣ်နီၤ, အိၣ်ဒၣ်လၢ ပကဘၣ်ဆဲးမၤကဒီးဘၣ်နီၤ, follow up ဘၣ်. အဃိသတးယတၢ်တိာ်အိၣ်လၢ ဖဲန့ၣ်တၢ်လိာ်ဖိန့ၣ် ယကလဲၤသိၣ်လိန့ၢ်တၢ်သးဝံၣ်, ယကလဲၤတဲန့ၢ်တၢ်တဲ, အကးဖိတၢ်ဖိမ့ၢ် ယကလဲၤကးပျါဘၣ်နီၤ, ယတၢ်တိာ်အိၣ်ဒ်န့ၣ်ဘၣ်နီၤ. သုမ့ၢ်ဘါထုကဖၣ်တၢ်နီၤ သုကသ့ၣ်နီၣ်လၢယဂီၢ် ယတၢ်တိာ်အိၣ်ဒ်န့ၣ်လၢ ယကလဲၤမၤတၢ်သးခုကစီၣ်ဖဲန့ၣ်ဘၣ်, အိၣ်ဖဲပကပၤလီၤစ့ၢ်ဒီး ပစံးဘျုးကစၢ်အဘျုးဖးဒိၣ်မးလၢ အိၣ်ဃိထီၣ်န့ၢ်ပှၤကျဲလၢ ပကမၤဘၣ်တၢ်သးခုကစီၣ်. ဘၣ်မနုၤလဲၣ်န့ၣ် ပဝဲလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ် ပမုၢ်ပဒါအိၣ်လၢ ပကဘၣ်လဲၤလၢဟီၣ်ခိၣ်ဒီဘ့ၣ်ညါဒီး ပကဘၣ်မၤတၢ်သးခုကစီၣ်. ကစၢ်ခရံာ်တဲဝဲဒၣ်လၢ သုမ့ၢ်အဲၣ်ယၤဒီး သုကမၤတၢ်ဒိၣ်န့ၢ်ယၤလီၤ. အဃိသတးန့ၣ် ဖဲန့ၣ် ဖဲတၢ်သ့တၢ်လၢ်လၢအိၣ်ဒီးပှၤနီၤ, ဖဲပထံၣ်ပသ့ၣ်ညါန့ၣ် ဖဲတၢ်သ့တၢ်လၢ်လၢအိၣ်ဒီးပှၤန့ၣ် ပကဘၣ်မၤအီၤန့ၣ်လီၤ. တုၤမ့ၢ်ခရံာ်အိၣ်ဖျဲၣ်အဆၢကတီၢ်န့ၣ် ဒီတလါညါပနၢ်ဟူဘၣ်ဒီးခရံာ်အိၣ်ဖျဲၣ်အဂ့ၢ်လီၤဘၣ်နီၤ. ယဟါန့ၣ်အါတက့ၢ်ယသိၣ်လိအိၣ်ဘှံးနံၤတၢ်မၤလိဖိသၣ်စ့ၢ်ဒီး တုၤမ့ၢ်ခရံာ်အိၣ်ဖျဲၣ်အဆၢကတီၢ်န့ၣ် တၢ်လၢယတသ့ၣ်ညါဆၢ ယဃုထံၣ်သ့ၣ်ညါအီၤဒီး ယတဲဘၣ်, ယတဲဘၣ်တၢ်မနုၤလဲၣ်န့ၣ် ဒ်သိးပမ့ၢ်မၤလၢအခိန့ၣ် ခရံာ်အိၣ်ဖျဲၣ်အဆၢကတီၢ်န့ၣ် ပမၤဒီးသ့ၣ်ဖးဒိၣ်ခံထူၣ်, လၢန့ၣ်တထူၣ်လၢတထူၣ်, ဘျီဒုးဟဲပှၤဟဲဘျးလီၤစ့ၢ်ကီး Christmas လက်ဆောင် သ့ၣ်အိၣ်ခံထူၣ်, ဘျီဒုးပှၤဘျးလီၤစ့ၢ်ကီးဆၣ်တဖျၢၣ်, ဒီးပှၤမၤလီၤ decoration ဒီး ပှၤဒွဲၣ်ထီၣ်ပနၢၤတၢၢ်သ့ၣ်တဖၣ်လၢတၢ်ဘါယွၤကၠိ ဘျီဒုးဖုဖု Santa Claus န့ၣ်ဂ့ၤ တၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် အဝဲဖှံဝဲဒၣ်ကစၢ်လီၤ. အဝဲပသ့ၣ်ညါဒၣ်ပထံၣ်ဒ်န့ၣ်လီၤမ့ၢ်နီၤ, ပှၤလၢပှၤတတဲပျးပှၤအခီပညီဒီး ပတသ့ၣ်ညါဘၣ်. လၢခံမးယဃုထံၣ်သ့ၣ်ညါဒီး ယသ့ၣ်ညါဘၣ်လၢ Christmas tree ဘၣ်မနုၤအိၣ်ထီၣ်, ဘၣ်မနုၤပှၤမၤအီၤလဲၣ်. ဒ်န့ၣ်အသိးခရံာ်အိၣ်ဖျဲၣ်အဆၣ် ဘၣ်မနုၤပှၤဘၣ်ဘျးလီၤစၢၤအီၤလဲၣ်ဘၣ်နီၤ. ပမ့ၢ်ကွၢ်လၢ ပှၤခရံာ်ဖိအဟံၣ် ခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤဘျးလီၤစၢၤဂၤဆၣ်သ့ၣ်တဖၣ်ဘၣ်နီၤ. ဒ်န့ၣ်အသိးပနၢၤတၢၢ် ယဟးတၢ်သဝီတဖျၢၣ်ဘၣ်တဖျၢၣ်န့ၣ် တုၤမ့ၢ်လါ ဆူ December မ့ၢ်ဝဲ ခရံာ်အိၣ်ဖျဲၣ် 25 သီအနါမ့ၢ်ဂ့ၤ, ပှၤဒွဲၣ်ဝဲဒၣ်ပနၢၤတၢၢ်သ့ၣ်တဖၣ် ဒ်သိး အုံနံၤယၤမ့ၢ်နီၤ, ကၠိကရၢၢ်ပတ်တရံးန့ၣ် အဝဲသ့ၣ်ဟးဒွဲၣ်ဂၤ ဖယီၤဒၣ် ပနၢၤတၢၢ် ဒ်သိးတကးပာ်ဖိဟးဒွဲၣ်ပနၢၤတၢၢ် ယသံကွၢ်အီၤ ဘၣ်မနုၤသုဟးဒွဲၣ်ပနၢၤတၢၢ်လဲၣ်. တသ့ၣ်ညါအိၣ်ဒီးပှၤဒွဲၣ်ဒီးပဒွဲၣ်လီၤ. ယတဲတမုာ်တၢ်ဝဲန့ၣ် ပယီၤဆၢ သီတင်းကျွတ်လ န့ၣ် အဝဲသ့ၣ်ဒွဲၣ်ပနၢၤတၢၢ်မ့ၢ်ဧါ. ဘၣ်ဆၣ်သနာ်က့တမ့ၢ်ဘၣ်နီၤ, တၢ်လၢပဒွဲၣ်ပနၢၤတၢၢ်န့ၣ် မ့ၢ်ဒၣ်တၢ်မၤနၢၤအိၣ်အပနီၣ်ဘၣ်နီၤ. ခီဖျိလၢ တၢ်ဒုးအဆၢကတီၢ်န့ၣ် ခီဖျိလၢ ပှၤဆါခီၣ်ဖံးတဂၤ အဝဲဒွဲၣ်ထီၣ်ပနၢၤတၢၢ်ဖိဒီး ပှၤမၤနၢၤတၢ်ဒုးဒီးနီၤ ပှၤဟဲက့ၤဒီးကသ့ၣ်တဂၤန့ၣ် ထံၣ်ဝဲဒၣ်ပနၢၤတၢၢ်ဖိဒီး ထံၣ်တုၤဆူသဝီအဃိသတးဘၣ်နီၤ ပှၤဒွဲၣ်ထီၣ်ပနၢၤတၢၢ်ဖိကိးဂၤဒဲးလၢတၢ်မၤနၢၤအဂီၢ်န့ၣ်လီၤဘၣ်နီၤ. ဒ်န့ၣ်အသိးခရံာ်အိၣ်ဖျဲၣ် အခဲအံၤပထံၣ်ဘၣ် ဖီကီသ့ၣ်တဖၣ်နီၤ, ဖီကီသ့ၣ်တဖၣ် အဝဲန့ၣ်ဖျါဝဲဒၣ်ဒ်သိး လၢပှၤမ့ၢ်ဖျီပှၤသၣ်န့ၣ် ပှၤဟ့ၣ်ပသံးထူအီၤနီၤ, အဝဲ တခါန့ၣ်တအိၣ်ဘၣ်ဘၣ်နီၤ, အစဲးတအိၣ်ဘၣ်. အဝဲန့ၣ်ပာ်ဖျါထီၣ်ဒၣ် ကစၢ်ယွၤအတၢ်အဲၣ်န့ၣ် အကတၢၢ်တအိၣ်ဘၣ်ဘၣ်နီၤ, ကစၢ်ယွၤအတၢ်အဲၣ်န့ၣ် အကတၢၢ်တအိၣ်ဘၣ်. ဒ်သိးပကထံၣ်ဘၣ်သ့ၣ်အလၣ် အလါဖိန့ၣ် ပာ်ဖျါဝဲလၢတၢ်မူ, ဒ်န့ၣ်အသိး အဂီၤ ပထံၣ်ဘၣ်ဖီအဂီၤဖိဆၢန့ၣ် ပာ်ဖျါဝဲဒၣ်ကစၢ်ခရံာ်အသွံၣ်စီဆှံ အဲၣ်ဘၣ်ယွၤလီၤလၢထူၣ်စုညါအလိၤ လၢပဝဲပှၤဟီၣ်ခိၣ်ဖိပတၢ်ဒဲးဘးအဃိ, မၤတနွံပမ့ၢ်ဟဲဘါယွၤပကနၣ်အီၤနီၤ ဖိသၣ်ဖိတဂၤတဲတၢ်တဲ ဖိခွါတဂၤ အဝဲလူၤဖဲအသးမၤဖဲအသး, ဒီးအဲၣ်ဒိးဟဲက့ၤဆူအဟံၣ်ဒီး အပၢ်ဧၢ နမ့ၢ်တူၢ်လိာ်ယၤန့ၣ် ဘျးလီၤစၢဃာ် တၢ်အဂီၤ တၢ်ကံးညာ်အဂီၤဖိလၢသ့ၣ်အလိၤဘၣ်. ဖဲန့ၣ်အပၢ်အီၤန့ၣ် လၢတၢ်သးအိၣ်ပူၤ တဘျးလီၤစၢတခါဘၣ် ဘျးလီၤစၢဃာ်အါကံလီၤဘၣ်နီၤ. ဖဲန့ၣ်အဖိခွါသူၣ်ဖှံသးညီသူၣ်ခုသးခုလၢဟဲက့ၤန့ၣ်ထံၣ်ဘၣ် အပၢ်တူၢ်လိာ်အီၤလၢတၢ်သူၣ်ခုသးခု, အဝဲတၢ်ပနီၣ် တၢ်ပနီၣ်သ့ၣ်တဖၣ်အိၣ်ဝဲဒၣ်အမျိုး အကလုာ်ကလုာ်ဘၣ်နီၤ. ဒ်သိးတၢ်ခရံာ်အိၣ်ဖျဲၣ်အဒွဲလၢအိၣ်အီၤလၢ ပမ့ၢ်တဲန့ၣ် တကတၢၢ်ဘၣ်နီၤ ပတဲဒၣ်ထဲအံၤလီၤ. ပမ့ၢ်ဖးလံာ် ပမ့ၢ်ဃုထံၣ်သ့ၣ်ညါက့ၤ ခရံာ်အိၣ်ဖျဲၣ်အတၢ်ပနီၣ်သ့ၣ်တဖၣ်အိၣ်ဝဲဒၣ်အါမး, ဒ်ပသ့ၣ်ညါအသိး ပှၤလၢတသ့ၣ်ညါဒံးသ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်တဲန့ၢ်အီၤ ခရံာ်အိၣ်ဖျဲၣ်အတၢ်ပနီၣ်သ့ၣ်တဖၣ်လၢ ပမၤတဃာ်ဘၣ်. ဒ်သိး အါတက့ၢ်လၢညါန့ၣ် ပှၤမၤ decoration န့ၣ် ပမၤအဝိုင်းတဝိုင်းဒီး ပဘျးလီၤစၢဃာ် ဒ်သိးတၢ်ဖျီမ့ၢ်ဂ့ၤနီၤ ခရံာ်အိၣ်ဖျဲၣ်ပမၤ ဖျါဒ်သိးကပီၤလူၢ်ဘၣ်နီၤ ကပီၤအဟံၣ် အခီပညီန့ၣ် ပတသ့ၣ်ညါဘၣ် လၢခံမးယဖးဘၣ်လံာ်ဘၣ်နီၤ, ဖဲကစၢ်ခရံာ်အိၣ်ဖျဲၣ်ဝံၤ ပှၤသးမၤသံအီၤအဆၢကတီၢ်န့ၣ် အမိၢ်ဒီးအပၢ် စိာ်အီၤဒီးဃ့ၢ်အဆၢကတီၢ်န့ၣ် အဝဲသ့ၣ်အဒုၣ်ဒါရှဲဟဲလူၤလၢလီၢ်ခံလံ, ထံၣ်ဝဲဒၣ် လၢၢ်ကူၣ်တဖျၢၣ်ဒီး အဝဲသ့ၣ်လဲၤနုာ်ဆူလၢၢ်ကူၣ်ညါပူၤဒီး အဝဲသ့ၣ်လဲၤနုာ်ဝံၤဒီး ကပီၤတဘ့ၣ်န့ၣ်မၤထီၣ်အဟံၣ်ဘျီဒု, ပှၤဒုၣ်ဒါလၢဟဲလူၤရှဲကွၢ်ထံၣ်ဝဲဒၣ်လၢကပီၤအဟံၣ်ဘျီဒု, ဆိကမိၣ်ဝဲဒၣ်လၢဖဲအံၤပှၤကညီတအိၣ်ဘၣ်ဒီး လဲၤပူၤကွံာ်ဝဲဒၣ် ကစၢ်ခရံာ်ဒီးအမိၢ်အပၢ်သ့ၣ်တဖၣ်န့ၣ်လီၤ. အဃိသတးဒီး ခရံာ်အိၣ်ဖျဲၣ်အဆၢကတီၢ်န့ၣ် လၢတၢ်ပူၤဖျဲးဝဲဒၣ်လၢတၢ်သံအဃိ လၢတၢ်ပနီၣ်န့ၣ် ပမၤလီၤ decoration သ့ၣ်တဖၣ်ဘၣ်နီၤ. ပကတဲဘၣ်စၢၤထဲအံၤန့ၣ်လီၤ. တဟါညါအံၤန့ၣ် ဒ်ယိၤဟၣ်အဆၢဒိၣ် 3 အဆၢဖိ 16 ပာ်ဖျါဝဲ ပသ့ၣ်ညါကိးဂၤဒဲးလီၤ. ပဖးဘၣ်ကိးဂၤဒဲးလီၤ. မုၢ်စိၣ်ဖိဒၣ်လဲာ်ဖးဝဲသ့လီၤ. ဖဲမငါတနံၤဧါန့ၣ်နီၤ အဖံပသရၣ်မုၣ်လဲၤတၢ်, အဝဲဟဲဟ့ၣ်တၢ်ကစီၣ်, အဝဲဆ့ၣ်နီၤဟ့ၣ်တၢ်ကစီၣ်လီၤ. ပှၤလၢအမၤနီၣ်ဘၣ်, ပှၤလၢအသ့ၣ်နီၣ်ကအိၣ်အသိးဒီး ပှၤလၢတသ့ၣ်နီၣ်ကအိၣ်ဝဲလီၤ. ယနီၢ်ကစၢ်ဒၣ်ယဲ ဖံသရၣ်မုၣ်လဲၤတၢ်ဟဲဟ့ၣ်ခီနီၤလီၤကစၢ်ယွၤအကလုၢ်ကထါန့ၣ် အိၣ်ဆၢထီဃာ်လၢယသးပူၤ ယခိၣ်နူာ်ပူၤသတးဒီး တၢ်ဂ့ၢ်ဝဲန့ၣ် ယကဟ့ၣ်ခီနီၤက့ၤ တဟါအံၤစ့ၢ်ကီးန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် တၢ်မနုၤလဲၣ်န့ၣ် ကစၢ်ခရံာ်တအိၣ်တ့ၢ်ဖဲန့ၣ်ဘၣ်. ကစၢ်ခရံာ်တအိၣ်တ့ၢ်ဖဲန့ၣ်ဘၣ်. ကစၢ်ခရံာ်ဟဲအိၣ်ဖျဲၣ်ထီၣ်ဝဲဒၣ်လၢ ကီၢ်ယူဒၤဝ့ၢ်ဘ့းတလ့ဃ့ၣ်, ကစၢ်ခရံာ်အိၣ်ဖျဲၣ်ဖဲန့ၣ်, ဘၣ်ဆၣ်သနာ်က့ ကစၢ်ခရံာ်တအိၣ်တ့ၢ်ဖဲန့ၣ်ဘၣ်. ခီဖျိလၢပှၤကမၤသံအီၤအဃိ အဝဲသ့ၣ်ဘၣ်ဃ့ၢ်ဝဲဒၣ်ဆူနစၤရ့းန့ၣ်လီၤ. အဝဲသ့ၣ်ဘၣ်ဃ့ၢ်ဝဲဒၣ်ဆူနစၤရ့း, အဝဲသ့ၣ်လဲၤတုၤဆူနစၤရ့းလၢအိၣ်ဖဲန့ၣ် အကစၢ်ယ့ၣ်ၡူးခရံာ်ဒိၣ်ထီၣ်ဘျီဒု အမိၢ်အပၢ်လဲၤဆှၢအီၤဆူ ဝ့ၢ်ယရူၤၡလ့ၣ်, ယရူၤၡလ့ၣ်ဒီးအဝဲသ့ၣ်လဲၤဘါတၢ်, ကစၢ်ခရံာ်အိၣ်တ့ၢ်ဖဲန့ၣ်, ဘၣ်ဆၣ်အမိၢ်အပၢ်လဲၤဃုထံၣ်အီၤဒီး ဘၣ်ဟဲက့ၤပိာ်ဝဲဒၣ်အမိၢ်အပၢ်ခံ, ကစၢ်ခရံာ်တအိၣ်တ့ၢ်စ့ၢ်ကီးဖဲဝ့ၢ်ယရူၤၡလ့ၣ်ဘၣ်, ဟဲက့ၤကဒီးဆူဝ့ၢ်နစၤရ့း ကစၢ်ခရံာ်ဒိၣ်ထီၣ်န့ၣ် အဝဲမၤသကိးတၢ်ဒီးအမိၢ်အပၢ်သ့ၣ်တဖၣ်ဖဲနစၤရ့း, နစၤရ့းဝံၤဒီး ဖဲကစၢ်ယ့ၣ်ၡူးခရံာ်အသးအိၣ် 30 န့ၣ် အဝဲဒိးစူၣ်ဒိးဘျၢအသးလၢထံဒီး ဟံးထီၣ်ဖီၣ်ထီၣ်ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ် ဒီးတအိၣ်တ့ၢ်ဖဲနစၤရ့းလၢၤဘၣ်. ဟးဝဲဒၣ်လၢ ဟီၣ်ခိၣ်ဒီဘ့ၣ်ညါဘၣ်နီၤ, တၢ်လီၢ်တတီၤဘၣ်တတီၤ, အဝဲသိၣ်က့ၤသီက့ၤတၢ်, မၤဘျါက့ၤတၢ်, စံၣ်တဲၤတဲလီၤတၢ် ဖဲတၢ်လီၢ်တတီၤဘၣ်တတီၤဒီးဟးဝဲဒၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟဲလၢဟီၣ်ခိၣ်ချၢန့ၣ် ဟဲမၤဂ့ၤတၢ်လီၤ. ဘၣ်ဆၣ်သနာ်က့ ပှၤလၢ အတဘၣ်အသးသ့ၣ်တဖၣ်ဘၣ်နီၤ, အဝဲသ့ၣ်ဃုထံၣ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကမၣ်, အတၢ်ဟ့ၣ်စၢ်ဘါစၢ်, ဃုထံၣ်ဝဲလီၤ. ဘၣ်ဆၣ်သနာ်က့ တထံၣ်ဝဲဘၣ်. လၢခံန့ၣ် အဝဲသ့ၣ်ဃုထံၣ်ကစၢ်ယ့ၣ်ၡူးခရံာ်အတၢ်ကမၣ်ဒ်လဲၣ်န့ၣ်, ကစၢ်ယ့ၣ်ၡူးခရံာ်န့ၣ် တဲလီၤအသးလၢ သးမ့ၢ်ကစၢ်ယွၤအဖိခွါ အဝဲသ့ၣ်အီၤတဲဝဲဒၣ် အဝဲန့ၣ် နီၢ်မၤရံစီၤယိၤသးအဖိခွါ ပှၤဟီၣ်ခိၣ်ဖိအဖိခွါလီၤ. ဘၣ်မနုၤဘၣ်တဲလီၤအသးလၢ ကစၢ်ယွၤအဖိခွါလဲၣ်. အဝဲသ့ၣ်ဟံးန့ၢ်တၢ်အဆၢဝဲန့ၣ်ဒီး အဝဲသ့ၣ်မၤပျၢ်ထီၣ်ဝဲဒၣ် ကစၢ်ယ့ၣ်ၡူးခရံာ်လၢထူၣ်စုညါအလိၤန့ၣ်လီၤ. ကစၢ်ယ့ၣ်ၡူးခရံာ်အိၣ်လၢထူၣ်စုညါအလိၤန့ၣ် တအိၣ်တ့ၢ်ဖဲန့ၣ်ဘၣ်. အပျဲၢ်အဘီၣ်သ့ၣ်တဖၣ် ပှၤလၢအဲၣ်ဘၣ်အီၤသ့ၣ်တဖၣ်န့ၣ် လဲၤစိာ်အီၤဆူတၢ်သွၣ်ခိၣ်, လၢစိာ်အီၤဆူတၢ်သွၣ်ခိၣ်ဒီး လၢပာ်လၢ လဲၤကအိပူၤ, ကစၢ်ယ့ၣ်ၡူးခရံာ်န့ၣ် တအိၣ်တ့ၢ်ဖဲလဲၤကအိပူၤဘၣ်လၢၤဘၣ်နီၤ, အဝဲဂဲၤဆၢထၢၣ်သမူထီၣ်က့ၤ, အဝဲဂဲၤဆၢထၢၣ်သမူထီၣ်က့ၤဒီး အဝဲဟဲက့ၤဒုးနဲၣ်အသးလၢ အတၢ်မၢဖိသ့ၣ်တဖၣ် ပှၤလၢအအဲၣ်ဘၣ်အီၤသ့ၣ်တဖၣ်အအိၣ်န့ၣ် အဝဲဟဲက့ၤအိၣ်လၢဟီၣ်ခိၣ်အသီ 40 ဝံၤဒီး အဝဲတအိၣ်တ့ၢ်ဖဲဟီၣ်ခိၣ်ဘၣ်, အဝဲက့ၤထီၣ်ဆူမူခိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်က့ၤထီၣ်ဆူမူခိၣ် ကစၢ်ယ့ၣ်ၡူးခရံာ်က့ၤထီၣ်ဆူမူခိၣ်န့ၣ် အတၢ်ဖံးတၢ်မၤအါဒိၣ်မးလီၤ. ဘၣ်က့ၤကတဲာ်ကတီၤန့ၢ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အလီၢ်အကျဲ, ကစၢ်ခရံာ်အခဲအံၤတၢ်ဖံးတၢ်မၤအါဒံးလီၤ. ဒ်သိးပသရၣ်ဒိၣ်အဲၣ်လီၤလၢ်နီၤ အဝဲတၢ်မၤအါဝဲဒၣ်လၢတၢ်သးခုကစီၣ်တၢ်ဖံးတၢ်မၤ, ကစၢ်ယ့ၣ်ၡူးခရံာ်စ့ၢ်ကီးအတၢ်ဖံးတၢ်မၤအါလၢမူခိၣ်, ဒ်သိးပမ့ၢ်က့ၤန့ၣ် ပကက့ၤအိၣ်ဘၣ်အဂီၢ်န့ၣ် အဝဲက့ၤကတဲာ်ကတီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်န့ၣ် က့ၤကတဲာ်ကတီၤဝံၤဒီး တအိၣ်တ့ၢ်ဖဲန့ၣ်ဘၣ်. အဝဲတဲဝဲဒၣ်လၢ အဝဲကဟဲက့ၤဒံးခံဘျီတဘျီဒံး. ကစၢ်ယ့ၣ်ၡူးခရံာ်တဲဝဲဒၣ်လၢ သးကဟဲက့ၤဒံးခံဘျီတဘျီဒံး. အဝဲဟဲအိၣ်ဖျဲၣ်အခါန့ၣ် ဒ်သိးပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိသ့ၣ်တဖၣ် ပကထူၣ်ဖျဲးထီၣ်ကွံာ်ဝဲဒၣ်လၢတၢ်ဒဲးဘးအကူၣ်အလီၢ်န့ၣ် ပကထူၣ်ဖျဲးထီၣ်ဝဲဒၣ်အဂီၢ် အဝဲဟဲဝဲလီၤ. အဝဲကဟဲက့ၤခံဘျီတဘျီန့ၣ် အဝဲတဲတ့ၢ်လံနီၤ, ပှၤလၢအစူၢ်က့ၤနာ်က့ၤယၤန့ၣ် သံဘၣ်ဆၣ်ကမူဝဲလီၤ. ပမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် ကစၢ်ခရံာ်မ့ၢ်ဟဲက့ၤခံဘျီတဘျီန့ၣ် အဝဲကက့ၤကိးပှၤဒီးပကပာ်ထွဲလီၤ. ပှၤလၢအတစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ်န့ၣ် တမ့ၢ်ကပာ်ထွဲဘၣ်ဘၣ်နီၤ. ဘၣ်မနုၤလဲၣ်န့ၣ် မၤတနာ်ကစၢ်ခရံာ်လၢ အဝဲမ့ၢ်ကစၢ်ယွၤဒီးပှၤကညီအဘၣ်ဆၢန့ၣ် မ့ၢ်ဝဲဒၣ်တိၢ်တဘိလၢအဆှၢပှၤဆူကစၢ်ယွၤအအိၣ်န့ၣ်လီၤ. ပဝဲပှၤဟီၣ်ခိၣ်ဖိ ခီဖျိလၢပမၤတၢ်ဒဲးဘးကိးနံၤဒဲးအဃိ တမ့ၢ်ပကတူၢ်လၢလရာ်ဘၣ်. မ့မ့ၢ်လၢပမ့ၢ်ပှၤတၢ်ဒဲးဘးဖိ ပမ့ၢ်ကွၢ်ဖဲ ထါစံးထီၣ်ပတြၢၤအယုၢ် 51 န့ၣ်, ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. လၢပအိၣ်ဖျဲၣ်အဆၢကတီၢ်ဒၣ်လဲာ် တၢ်ဒဲးဘးဟဲပာ်ဃုာ်အဃိသတးန့ၣ် ပမ့ၢ်ပှၤတၢ်ဒဲးဘးဖိအဃိ ပမ့ၢ်နာ်ကစၢ်ယ့ၣ်ၡူးခရံာ်, ပမ့ၢ်အိၣ်ဖျဲၣ်ထီၣ်တၢ်အိၣ်ဖျဲၣ်ခံစုတစုန့ၣ် ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. အဃိသတးဒီး ပှၤလၢအစူၢ်က့ၤနာ်က့ၤကစၢ်ခရံာ်, ပှၤလၢအဒိးန့ၢ်ဘၣ်တၢ်အိၣ်ဖျဲၣ်ခံစုတစုန့ၣ် ကဒိးန့ၢ်ဘၣ်သးအတၢ်အုၣ်က့ၤခီၣ်က့ၤန့ၣ်လီၤ. ပမ့ၢ်အိၣ်ဖျဲၣ်တဘျီန့ၣ် ပကဘၣ်သံခံဘျီ, ပမ့ၢ်အိၣ်ဖျဲၣ်ခံဘျီန့ၣ် ပကဘၣ်သံတဘျီလီၤ. အခီပညီန့ၣ် ပအိၣ်ဖျဲၣ်ထီၣ်တဘျီဒီး ပဘၣ်နီၢ်ခိန့ၣ်ကသံလီၤ. ခီဖျိပတနာ်ကစၢ်ယ့ၣ်ၡူးခရံာ်အဃိ လၢနီၢ်သးစ့ၢ်ကီး ပကသံလီၤထူလီၤယိာ်လီၤ. ဘၣ်ဆၣ်သနာ်က့ ခီဖျိပအိၣ်ဖျဲၣ်တၢ်အိၣ်ဖျဲၣ်ခံစုတစုအဃိ နီၢ်ခိသံဘၣ်ဆၣ် ပဟီၣ်ခိၣ်အဃိသတးဒီး နီၢ်သးအခီဖျိပနာ်ကစၢ်ယ့ၣ်ၡူးခရံာ်အဃိသတးန့ၣ် နီၢ်သးပတသံဘၣ်လၢၤဘၣ်, ပကဒိးန့ၢ်ဘၣ်သးအတၢ်အုၣ်က့ၤခီၣ်က့ၤန့ၣ်လီၤ. ကစၢ်ယ့ၣ်ၡူးခရံာ်ဝံထီၣ်ယိးထီၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘး, ဒီးဘၣ်တၢ်ပျၢ်ထီလၢထူၣ်စုညါအလိၤ, ကစၢ်ခရံာ်တသံဝဲလီၤထူလီၤယိာ်ဘၣ်. သၢသီတသီ ဂဲၤဆၢထၢၣ်သမူထီၣ်က့ၤဝဲ, ဒီးမ့ၢ်ပကစၢ်ယ့ၣ်ၡူးခရံာ်လၢ အမၤနၢၤတၢ်သံ, ပျၢ်ပတၢ်ကမၣ်, အုၣ်က့ၤခီၣ်က့ၤပှၤလၢပတၢ်ဒဲးဘးအပူၤ, မ့ၢ်ပှၤတဂၤလၢဟဲဆီၣ်လီၤအသး, ပဝဲပအိၣ်ဖျဲၣ်ထီၣ်ဘၣ်လၢတၢ်ဆါဟံၣ်, ပအိၣ်ဖျဲၣ်ထီၣ်ဘၣ်လၢတၢ်လီၢ်လၢအဂ့ၤလီၤ. ပကစၢ်ယ့ၣ်ၡူးခရံာ်လၢတၢ်ဆီၣ်လီၤအသးအပူၤန့ၣ် ဟဲအိၣ်ဖျဲၣ်ထီၣ်ဝဲဒၣ်လၢ နွါတၢကူအပူၤန့ၣ်လီၤ. အဃိသတးဒီး လၢခရံာ်အိၣ်ဖျဲၣ်တဘျီအံၤန့ၣ် ပကတူၢ်လိာ်မုာ်သကိးကစၢ်ခရံာ်လၢတၢ်ဆီၣ်လီၤသး, တၢ်အဲၣ်တၢ်ကွံ, တၢ်ပျၢ်လိာ်သး, တၢ်ဟ့ၣ်စၢ်ဘါစၢ်, တၢ်သူၣ်ခုသးခုကိးဂၤဒဲးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ အကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.